လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်. တနံၤညါဒုး အဝဲဒၣ်တၢ်ကစီၣ်ဒုးအမုာ်အိၣ်ဝဲတခါမ့ၢ်နီၤ လၢသုးက့သၢ သနာ်က့အီၤဒုးန့ၣ်လၢ ကမျၢၢ်ထံဖိကီၢ်ဖိအဂီၢ်ဒုးန့ၣ် မ့ၢ်တၢ်လၢလီၤသးဘၣ်ဒိဒီးလီၤသးအုးဒိၣ်မးတခါ လၢကဒုးသ့ၣ်ညါသုမ့ၢ်နီၤ. တနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢသုးက့သၢတကပၤနီၤ အဝဲဒၣ်လၢ သုးရ့ၣ်နွံဒီးခွံမ့ၢ်နီၤ ဒီးအဝဲဒၣ်သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်ထီၣ်အသးဒီးလဲၤထီၣ်ဒုးဝဲဒၣ်ပယီၤသုးစခန်း တၢ်လီၢ်သၢတီၤမ့ၢ်နီၤ. တၢ်လီၢ်သၢတီၤ တၢတတီၤဒုးန့ၣ် အမံၤမ့ၢ်ဝဲဒၣ် သၣ်စ့ၣ် ဒီးပယီၤသုးစခန်းခံတီၤတတီၤဒုးဒီး ကိးဝဲဒၣ်လၢ တိသဒါ ဒီး အဝဲတတီၤဒုးကိးဝဲဒၣ်လၢဟီၣ်ကထၣ် အဝဲဒၣ်စခန်းသ့ၣ်တဖၣ်မ့ၢ်နီၤ ပယီၤသုးကလၢၤသ့ၣ်တဖၣ် ဒီးပသ့ၣ်ညါဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ် စးထီၣ်ဟူးဂဲၤဝဲဒီးထီၣ်ဟံးန့ၢ်ဝဲဒၣ်ပယီၤသုးတၢ်လီၢ်လၢဂီၤခီ အဝဲဒၣ် 3 နၣ်ရံၣ် စးထီၣ်ခးဝဲ ခးဝဲဝံၤဒီး ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်န့ၢ်ဝဲဒၣ်ပယီၤသုးမီၤစိရိၤအဟီၣ်ကဝီၤ စခန်းသ့ၣ်တဖၣ်ခဲလၢာ်လီၤမ့ၢ်နီၤ. သနာ်က့အီၤဒုးန့ၣ် တၢ်ဘၣ်ဒိဘၣ်ထံးအိၣ်ဒ်လဲၣ်ဒုး ပှၤတသ့ၣ်ညါဘၣ်ဒီး ကမျၢၢ် ဃ့ၢ်မှံဟးဖျိးဒီဒူၣ်ဒီထၢ ဒီးအိၣ်လၢဟံၣ်အိၣ်လၢဃီတဘူၣ်လၢၤဘၣ်. ဒီးမ့မ့ၢ်လၢပယီၤသုးကလၢၤတၢ်လီၢ်ဒုး ပှၤန့ၢ်တၢ်ဘုၣ်တၢ်လံၤ နာ်က့အီၤဒုးန့ၣ် လၢလီၤစဲးခဲအံၤန့ၣ် တဖျါဒံးဘၣ်ဒီး ယဆိကမိၣ်လၢ ကဘၣ်ဒီး 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်အီၤဒုးန့ၣ် ယဆိကမိၣ်လၢအဝဲသ့ၣ်ကပာ်ဖျါထီၣ်ဝဲဒၣ်စ့ၢ်ကီးလီၤ. လၢဘၣ်ဃးလၢပယီၤသုးကလၢၤလၢ အဝဲဒၣ်သုးက့သၢတကပၤထီၣ်န့ၢ်ဝဲ လၢသုးရ့ၣ်နွံဒီးသုးရ့ၣ်ခွံ ဒီးသုးပာ်ဖှိၣ်သ့ၣ်တဖၣ် ထီၣ်ဟံးန့ၢ်ဝဲဒၣ်ဒုၣ်ဒါတၢ်လီၢ်မ့ၢ်နီၤ. အဝဲဒၣ်မ့ၢ်ဝဲဒၣ်တၢ်ကစီၣ်ကိၢ်ကိၢ်လၢၤလၢၤ ဒီးဖဲတၢ်ထီၣ်ဟံးန့ၢ်ကွံာ်ဝဲဒၣ်ပယီၤသုးစခန်းဝံၤအလီၢ်ခံန့ၣ်နီၤ စးထီၣ်ဖဲ ဂီၤခီ 7 နၣ်ရံၣ်တုၤအီၤလၢ 9 နၣ်ရံၣ် 45 မံးနံးန့ၣ် ပသ့ၣ်ညါဒၣ်ပယီၤသုးကဘီယူၤန့ၣ် ဟဲလီၤဝဲဒၣ်လွံၢ်ဘ့ၣ် ဒီးသၢဘ့ၣ်ဒီးအီၤဒုးန့ၣ် အကဲဝဲဒၣ်လၢကဘီယူၤလၢ အဝဲဒၣ်အယူၤချ့သ့ၣ်တဖၣ်မ့ၢ်နီၤ ဟဲတၢၤလီၤဝဲဒၣ်မ့ၣ်ပိၢ် ဒီးပၣ်ဃုာ်ဝဲဒၣ်လၢ helicopter တဘ့ၣ် လၢခးလီၤဝဲဒၣ်လၢ သဝီပူၤမ့ၢ်နီၤ. ဒီးဒ်ပှၤဂၤသ့ၣ်ညါဝဲလီၤ. ဒုၣ်ဒါဒီးနထီၣ်တၢ်လီၢ်မ့ၢ်န့ၢ်ဒီး အဝဲသ့ၣ်န့ၣ် အဝဲ ဟဲခးလီၤတၢ်လၢကမျၢၢ်ဖိထံဖိကီၢ်ဖိအကျါထီဘိလီၤ. အဝဲသ့ၣ်မၤဝဲဒ်န့ၣ်လီၤ. အဃိန့ၣ် ဒီးခီဖျိလၢအဝဲသ့ၣ်ဟဲခးလီၤတၢ်ဒ်အံၤအဃိန့ၣ်နီၤ ကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးဒီးပျံၤတၢ်ဖုးတၢ်တပၣ်တၢၢ်လီၤခဲကဲ ကမျၢၢ်သ့ၣ်တဖၣ်န့ၣ်မ့ၢ်စံၣ်အိၣ်ဖဲလဲၣ် အိၣ်ဘၣ်ဒ်လဲၣ် အီၣ်ဘၣ်ဒ်လဲၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်ဃု အဝဲသ့ၣ်အဖၢလီၤမ့ၢ်နီၤ လၢအဝဲသ့ၣ်လၢတၢ်ကဒီသဒၢဝဲသ့ၣ်ဒီးတၢ်ကကဟုကယာ်အါထီၣ်အဝဲသ့ၣ်အဂီၢ်. အဃိန့ၣ် ပသ့ၣ်နီၣ်ဘၣ်ဝဲဒၣ် အဝဲသ့ၣ်ဒိၣ်မးဒီး ပမုၢ်လၢ်စ့ၢ်ကီးလၢပှၤကလုာ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ အိၣ်လၢဟီၣ်ခိၣ်ဒီတဖျၢၣ်သ့ၣ်တဖၣ် ကသ့ၣ်နီၣ်ပပှၤကလုာ်လၢဃ့ၢ်မှံဟးဖျိးလၢသုးက့သၢတကပၤ လၢတၢ်ထုကဖၣ်လၢ အဝဲဒၣ်တၢ်လၢသုမၤသံမ့ၢ်နီၤ. အဃိန့ၣ် ကလၢဘၣ်တၢ်ထုကဖၣ်သပှၢ်ကတၢၢ်လီၤ. ယဆိကမိၣ်လၢတၢ်တိစၢၤမၤစၢၤသ့ၣ်တဖၣ်စ့ၢ်ကီး ယနာ်လၢပဝဲထံဖိကီၢ်ဖိလၢထံဂၤကီၢ်ဂၤသ့ၣ်တဖၣ် ပကကၠီၣ်မဲာ်ကၠီၣ်နါဒီး အဝဲဒၣ် မၤစၢၤဝဲသ့ၣ်မ့ၢ်နီၤ. အဃိန့ၣ် တၢ်ကစီၣ်လၢပာ်ဖျါသုဒုးကန့ၢ်ဝဲဒၣ်ထဲအံၤလီၤ. ဒီး ပက ပာ်သူၣ်ပာ်သး လၢပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဂီၢ်မ့ၢ်ဂ့ၤ, လၢအဝဲဒၣ်သုးပာ်ဖှိၣ်မ့ၢ်ဂ့ၤ, ဒီးလၢအဝဲဒၣ် ကမျၢၢ်လၢဃ့ၢ်မှံဟးဖျိးသ့ၣ်တဖၣ်အဂီၢ်မ့ၢ်ဂ့ၤ, ပက တၢ်လၢပမၤသ့အသိးမ့ၢ်နီၤ ပကဆီၣ်ထွဲဝဲသ့ၣ်ဒီးမၤစၢၤဝဲသ့ၣ်ဃူဃူဖိးဖိးလၢတၢ်ဃ့ၢ်တဘျီညါအံၤ, ဒီးပသ့ၣ်ညါလၢ ကဲနဲၣ်လံဒုး လၢသုးပာ်ဖှိၣ်ဒုးထီၣ်ဝဲဒၣ်ပယီၤသုးစခန်းန့ၢ်ဝဲဒၣ်သၢဖျၢၣ်ဂ့ၤဂ့ၤဘၣ်ဘၣ်လံ. နခိးကွၢ်ဒၣ်လၢခံတဆီ မ့ၢ်တၢ်အိၣ်သးကဆူၣ်ထီၣ်ဒ်လဲၣ်, မ့ၢ်တၢ်ဖိတၢ်လံၤသ့ၣ်တဖၣ်တၢ်န့ၢ်အီၤတၢ်မနုၤသ့ၣ်တဖၣ်လဲၣ်, ဒီးတၢ်က update က့ၤဝဲဒၣ်လၢခံမ့ၢ်နီၤ. အဝဲဒၣ်တၢ်ကစီၣ်တခါဒီး ကဲဝဲဒၣ် 12 သီ အဝဲဒၣ် November 2022 လၢတၢ်ထီၣ်န့ၢ်ဝဲဒၣ်ပယီၤသုးစခန်း လၢမ့ၢ်ဝဲဒၣ် သးစ့ၣ် ဒီး တိသဒါ ဒီးအဝဲဒၣ်ဘီကထၣ် ပယီၤသုးစခန်း လၢတနံၤညါအံၤန့ၣ်လီၤ. တၢ်ကစီၣ်ဒုးကမ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်လၢတနံၤညါအံၤန့ၣ်လီၤ.